ယမ့ၢ်တဲန့ၣ် ယကတဲတစဲးဖိနီၤ, ယဖိမုၣ်အဂ့ၢ်န့ၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲတဲ တၢ်လၢဖိသၣ်တဂၤန့ၣ် အတၢ်မုၢ်လၢ်တအိၣ်လၢၤဘၣ်. ဘၣ်မနုၤအဃိသတးန့ၣ် ယဖိမုၣ်က့ၤဒုးတၢ်လၢဟီၣ်ဒုးတၢ်သရၣ်မုၣ်န့ၣ် တဘၣ်ပာ်လီၤလၢၤဘၣ်, ဘၣ်စိာ်ထီဃာ်လီၤမ့ၢ်နီၤ. အဃိသတးန့ၣ် ယစံးဘျုးဘၣ်ယသရၣ်မုၣ်သ့ၣ်တဖၣ်မ့ၢ်နီၤ, မ့ၢ်သရၣ်မုၣ်သ့ၣ်တဖၣ်လၢအဲၣ်ဖိသ့ၣ်တဖၣ်မ့ၢ်နီၤ, ပဖိသ့ၣ်တဖၣ်ပသ့ၣ်ညါလီၤ. ဂဲၤဆူၣ်တနီၤနီၤ, က့ၤဆူၣ်တနီၤနီၤ, ဟီၣ်ဆူၣ်, ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်အိၣ်ဒီးတၢ်သးထီလၢပဖိသ့ၣ်တဖၣ်အဖီခိၣ်န့ၣ်လီၤ. တနံၤညါအံၤ ယအဲၣ်ဒိးဟ့ၣ်ဝဲ တၢ်ကစီၣ်လၢဖိသၣ် ဒ်ပဖိသ့ၣ်တဖၣ်အတၢ်ပျၢ်ကၠိအသိးန့ၣ် ယဃုထၢထီၣ်ယဲလံာ်စီဆှံခံတီၤ, တၢတတီၤန့ၣ်မ့ၢ်ဝဲဒၣ် လံာ်ကတိၤဒိအဆၢဒိၣ် 22 အဆၢဖိ 6, ဆှၢဖိဒံဖိသၣ်လၢအကျဲဧိၤကပူၤန့ၣ်တက့ၢ်. ဒီးတုၤအသးပှၢ်ဒီးတဟးဖးဒီးဘၣ်. ဒီးခံခါတခါန့ၣ် လူၤကၣ်အဆၢဒိၣ် 2 အဆၢဖိ 52, ဒီးယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့, ဒီးလၢအနီၢ်ခိ, ဒီးလၢတၢ်ဘၣ်ယွၤအသးဒီးပှၤကညီအသးလီၤ. တၢ်လၢလံာ်စီဆှံခံတီၤန့ၣ် မ့ၢ်ပဝဲသ့ၣ်တဖၣ်ပတၢ်အိၣ်မူ လၢပဒိၣ်ထီၣ်တဆီဘၣ်တဆီတုၤဃီလၢ ပဒိၣ်ထီၣ်ပသးပှၢ်ထီၣ်န့ၣ် မ့ၢ်တၢ်လၢအဆှၢပဝဲသ့ၣ်တဖၣ်န့ၣ်လီၤ. အဃိသတးဒီးယပာ်လီၤယဲတၢ်ဂ့ၢ်လၢမ့ၢ်ဝဲဒၣ် ဆှၢက့ၤအီၤ, ဆှၢက့ၤအီၤ, တၢ်ကတိၤလၢဆှၢက့ၤအီၤန့ၣ် မ့ၢ်ပဝဲကိးဂၤဒဲး ပဘၣ်ဆှၢက့ၤပသးဆူကစၢ်ယွၤအအိၣ်န့ၣ်လီၤ. ဒ်န့ၣ်အသိး တနံၤညါအံၤ ဒ်မ့ၢ်ပဖိသ့ၣ်တဖၣ်အတၢ်ပျၢ်ကၠိအသိးန့ၣ်ဒီး ပဝဲမိၢ်ပၢ်ကိးဂၤဒဲး ပအိၣ်ဒီးမူဒါလၢကစၢ်ယွၤဟ့ၣ်သါပှၤ လၢပဘၣ်ဆှၢပဖိသ့ၣ်တဖၣ် ဆူယွၤအတၢ်လုၢ်ဟံၣ်ပူၤမ့ၢ်ဂ့ၤ, ဆူယွၤအဂီၢ်ထံးမ့ၢ်ဂ့ၤ, ဆူယွၤအကလုၢ်ကထါလၢပကဘၣ်ဒုးသ့ၣ်ညါအီၤစ့ၢ်ကီးန့ၣ် ပဝဲမိၢ်ပၢ်သ့ၣ်တဖၣ်စ့ၢ်ကီး မ့ၢ်ပမူပဒါကိးဂၤဒဲးစ့ၢ်ကီးန့ၣ်လီၤ. တဘျီဘျီပဝဲမိၢ်ပၢ်သ့ၣ်တဖၣ် ပအိၣ်ဒီးတၢ်ကၢၣ်တၢ်ကျူလၢပဘၣ်ဆှၢပဖိသ့ၣ်တဖၣ်, ပအိၣ်ဒီးခွဲးယာ်ဘၣ် ဘၣ်ဆၣ်သနာ်က့န့ၣ် ပတဟံးန့ၢ်ဘၣ်, ပတဲဒၣ်ပဖိလဲၤ, ပတဲလၢပဆှၢလၢပထးခိၣ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်တပိာ်ထီၣ်ထွဲအခံန့ၣ် ပဖိသ့ၣ်တဖၣ်အခီၣ်ကါသ့ၣ်တဖၣ်န့ၣ် ကမ့ၢ်တၢ်လၢအလဲၤတၢ်ဒ်လဲၣ်န့ၣ် ပဝဲသ့ၣ်တဖၣ်ကိးဂၤဒဲးပသ့ၣ်ညါစ့ၢ်ကီးန့ၣ်လီၤ. အဃိသတးဒီး တၢ်လၢတၢ်ကတိၤလၢအဆှၢတခါန့ၣ် ပဝဲသ့ၣ်တဖၣ်ကိးဂၤဒဲး ပသ့ၣ်ညါလီၤ. ယဲနီၢ်ကစၢ်ဒၣ်ဝဲ ယဒိၣ်ထီၣ်ဘၣ်လၢကစၢၢ်ခိၣ်, ဒီးယမိၢ်ယပၢ်အတၢ်တိာ်ဝဲဒၣ်လၢပဝဲသ့ၣ်တဖၣ် ပကမၤလိဘၣ်တၢ်, အဃိသတးန့ၣ် အဝဲဟဲက့ၤလီၤသူအသးလၢဝ့ၢ်ပူၤ, ယမိၢ်ယပၢ်ခံဂၤလၢာ်န့ၣ် ဖးလံာ်တသ့ဘၣ်, ဒီးသူလီၤအသးဆူဝ့ၢ်ပူၤ, ဒီးဒ်သိးပဝဲဖိသ့ၣ်တဖၣ် ပကမၤလိဘၣ်တၢ်လီၤ. အဃိသတးဒီးပဝဲမိၢ်ပၢ်သ့ၣ်တဖၣ် အိၣ်ဒီးတၢ်တိာ်သ့ၣ်တဖၣ်လၢပဖိအဖီခိၣ်, တနီၤန့ၣ်ကအိၣ်လၢကစၢၢ်ခိၣ် တနီၤကအိၣ်လၢခိခိၣ်, ဒီးလၢပတၢ်အဲၣ်ဘၣ်ပဖိသ့ၣ်တဖၣ်အပူၤန့ၣ် ပသူလီၤပသးဆူပဖိသ့ၣ်တဖၣ်ကဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့အလီၢ်အကျဲဒၣ်ဝဲစုာ်စုာ်လီၤ. ဒီးမ့ၢ်ပသူမ့ၢ်တန့ၢ်လၢတၢ်အိၣ်သးအဖီခိၣ်ဒၣ်လဲာ်န့ၣ် ပဃုကျိၣ်ကျဲလၢပဖိသ့ၣ်တဖၣ်ကမၤလိန့ၢ်ဘၣ်တၢ်စ့ၢ်ကီးန့ၣ်လီၤ. အဃိသတးဒီး ပဝဲဖိသ့ၣ်တဖၣ်စ့ၢ်ကီး လၢပဝဲမိၢ်ပၢ်သ့ၣ်တဖၣ်လၢအတၢ်တိာ်သ့ၣ်တဖၣ်အပူၤန့ၣ် ပဘၣ်ပာ်လုၢ်ပာ်ပှ့ၤစ့ၢ်ကီးန့ၣ် မ့ၢ်တၢ်လၢအလိၣ်စ့ၢ်ကီးန့ၣ်လီၤ. ဒီးပဝဲသ့ၣ်တဖၣ်ပဆှၢပဖိ ပအဲၣ်ဒိးအဃိသတးန့ၣ် ပဆှၢအီၤလီၤ. ဒီးတုၤဒၣ်လဲာ်ပဆှၢပဖိန့ၣ် တဘျီဘျီန့ၣ် ကဲထီၣ်ဝဲဒၣ် ပဖိသ့ၣ်တဖၣ်အတၢ်ဝံတၢ်ယိးဃၢသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. အဃိသတးဒီး တၢ်လၢတၢ်ဝံတၢ်ယိးတခါန့ၣ် ကဲထီၣ်က့ၤဝဲဒၣ်ဖိသ့ၣ်တဖၣ်အဂီၢ် တၢ်လီၤဘှံးလီၤတီၤစ့ၢ်ကီးန့ၣ် ပဝဲမိၢ်ပၢ်သ့ၣ်တဖၣ်စ့ၢ်ကီး ပဘၣ်သ့ၣ်ညါဝဲဒၣ်န့ၣ်လီၤ. အဃိသတးဒီးပကမၤလိသကိးမိၢ်နီၢ်ယိကဘ့ၣ် ဒီးစီၤမိၤၡ့အတၢ်လဲၤခီဖျိလၢကစၢ်ယွၤအတၢ်ကတ့ၢ်ကတီၤန့ၢ်အီၤ ဒီးမိၢ်အတၢ်တိာ်ပာ်တၢ်လၢအဝဲသ့ၣ်တဖၣ်အဂီၢ်လီၤ. ပကထံၣ်ဘၣ်လၢလံာ်ခံမိၤၡ့အဆၢဒိၣ် 2 အဆၢဖိ 1 ဒီးဆူညါန့ၣ် မိၢ်နီၢ်ယိကဘ့ၣ်န့ၣ် အဝဲမ့ၢ်မိၢ်တဂၤလၢ မၤပှဲၤအဖိခွါအံၤအသးလၢအတၢ်သိၣ်ဂ့ၤသီဘၣ်. တၢ်လၢတၢ်သိၣ်ဂ့ၤသီဘၣ်န့ၣ် မ့ၢ်တၢ်လၢအလီၤတံၢ်လီၤဆဲးဒိၣ်ဒိၣ်မးလီၤ. အဃိသတးဒီး မ့ၢ်မိၢ်တဂၤလၢအသိၣ်လိဖိခွါအံၤလၢ တၢ်သိၣ်ဂ့ၤသီဘၣ်တကးဘၣ် ထုကလုၢ်ယွၤကထါ ဒီးတကးဘၣ် တၢ်အဲၣ်အပှၤကလုာ် ဒီးဒ်တကးဒံးဘၣ် တၢ်သးအိၣ်ဆှၢက့ၤအီၤဆူကီၢ်တၢ်စံးပာ်, တၢ်သးအိၣ်ဆှၢက့ၤအီၤဆူကီၢ်တၢ်စံးပာ်, တုၤဒၣ်လဲာ်အံၤန့ၣ် ဖိတဂၤအံၤ ပမ့ၢ်တဲအပူၤန့ၣ် ဖိတဂၤအံၤဒိၣ်ထီၣ်ဘၣ်လၢစီၤပၤ အနိပူၤဒၣ်လဲာ်န့ၣ် တမ့ၢ်ပှၤလၢအပာ်ထီၣ်ထီအသးဘၣ်, ဒီးတမ့ၢ်စ့ၢ်ကီးပှၤလၢအသးပ့ၤနီၣ်အတၢ်အိၣ်မူဘၣ်. အဃိသတးန့ၣ် ပထံၣ်ဘၣ်လၢအဝဲ မ့ၢ်အဲၣ်ဘၣ်အပှၤကလုာ် မ့ၢ်အဲၣ်ဒိးမၤစၢၤအပှၤကလုာ်သနာ်က့န့ၣ် အဝဲသ့ၣ်တဖၣ် တဟံးန့ၢ်ဘၣ်အပှၤကလုာ်သ့ၣ်တဖၣ်စ့ၢ်ကီး အဝဲတဟံးန့ၢ်ဘၣ်ဝဲဘၣ်. အဃိသတးန့ၣ် ပထံၣ်ဘၣ်လၢ စီၤမိၤၡ့အဝဲကဲဘၣ်သုးခိၣ်ဖးဒိၣ်ဒီးပၢတၢ်လၢအဲၤကူပတူးကလံၤထံးန့ၣ်လီၤ. အဝဲကျဲးစၢးမၤတၢ်အဂ့ၤကတၢၢ်လီၤ. ဘၣ်ဆၣ်န့ၣ် အပှၤကလုာ်သ့ၣ်တဖၣ်တတူၢ်လိာ်ဘၣ်ဝဲဘၣ်. ပကထံၣ်ဘၣ်လၢအဆၢဖိ 11, 15 ဖဲန့ၣ်န့ၣ်လီၤ. အဃိသတးဒီးအဝဲလၢပှဲၤဒီး နီၢ်သး နီၢ်ခိအတၢ်ကူၣ်ဘၣ်ကူၣ်သ့ ဘၣ်ဆၣ်သနာ်က့ သးတမံၤလၢအတၢ်ဆှၢက့ၤအီၤန့ၣ် အိၣ်ဒီးတၢ်သးဟးဂီၤ, တၢ်သးဆံး, အဃိသတးဒီးကစၢ်ယွၤထံၣ်ဝဲ သးတဖျၢၣ်အံၤအတၢ်ဆိကမိၣ်သ့ၣ်တဖၣ်အဃိသတးန့ၣ် ကစၢ်ယွၤဟ့ၣ်အီၤတၢ်သိၣ်လိ ခီဖျိလၢ ပကထံၣ်ဘၣ်အဆၢဖိ 16 ဒီး 25 ဖဲန့ၣ်န့ၣ် အဝဲဘၣ်လဲၤအိၣ်ဘၣ်လၢ မံၤဒယၤအပှၤမုၣ်ကနၢအနံၣ် 40 န့ၣ်လီၤ. အတၢ်လဲၤခီဖျိသ့ၣ်တဖၣ်န့ၣ် မ့ၢ်တၢ်လၢအမုာ်တဘျီဘျီ, ဒီးကီခဲတဘျီဘျီ, ဒီးကအိၣ်ဒီးတၢ်ဘၣ်ယိၣ်ဘၣ်ဘှီတဘျီဘျီလီၤ. ဘၣ်ဆၣ်သနာ်က့န့ၣ် အဝဲမ့ၢ်ပှၤတဂၤလၢအသူဘူးက့ၤအသးဆူယွၤအအိၣ်နီၢ်နီၢ်, ဒီးမ့ၢ်ပှၤတဂၤလၢအိၣ်ဒီး ပီၢ်ယၢ်လီၤက့ၤအသး, ဆီၣ်လီၤအသး, ဒီးမ့ၢ်ပှၤတဂၤလၢ လဲၤဆူယွၤအအိၣ် ကွ့ၢ်ကွ့ၢ်ဒိၣ်ထီၣ်ယိာ်ထီၣ်အဃိသတးန့ၣ် လၢတၢ်ဆီၣ်လီၤအသးအဖီလာ်ပူၤန့ၣ် ကစၢ်ယွၤသူက့ၤအီၤလၢအဝဲကဘၣ်မ့ၢ်ပှၤလၢ အကမၤစၢၤက့ၤအပှၤကလုာ်သ့ၣ်တဖၣ်လၢကုၢ်တၢ်ထူၣ်ဖျဲးစ့ၢ်ကီးန့ၣ်လီၤ. အဃိသတးဒီး အန့ၣ်မ့ၢ်ဝဲဒၣ်စီၤမိၤၡ့အတၢ်လဲၤဖုၣ်ကိာ်, ဒီးမ့ၢ်စ့ၢ်ကီး စီၤမိၤၡ့အမိၢ်နီၢ်ကစၢ်ဒၣ်ဝဲအတၢ်တိာ်ပာ်လၢအဖိသ့ၣ်တဖၣ်, အဃိသတးဖိသ့ၣ်တဖၣ်အလီၢ်အိၣ်ဝဲဒၣ်လၢ ပဒုးဒိၣ်ထီၣ်ပဆှၢပဖိသ့ၣ်တဖၣ်အပူၤန့ၣ် ပကဘၣ်လဲၤဃုာ်တၢ်ဒီးအီၤ, ဒီးပကဘၣ်ပိာ်အကျဲ, ဒီးပကဘၣ် လၢတၢ်ထုကဖၣ်သပှၢ်ပှၢ်န့ၣ် ပကဘၣ်မၤလီၤဘၣ်နီၤ. ဘၣ်မနုၤအဃိသတးလဲၣ်န့ၣ် ကစၢ်ယွၤအဲၣ်ဒိးဝဲဒၣ်လၢပဝဲသ့ၣ်တဖၣ် ပကဆီၣ်လီၤပသးလၢအမဲာ်ညါန့ၣ်လီၤ. အဃိသတးလၢပတၢ်ဆှၢပဖိပလံၤသ့ၣ်တဖၣ်န့ၣ် မ့ၢ်ကစၢ်ယွၤတၢ်ဟ့ၣ်ပှၤတၢ်ခွဲးတၢ်ယာ်တခါလၢ ပကဘၣ်ဆှၢပဖိသ့ၣ်တဖၣ်ဆူကစၢ်ယွၤအအိၣ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်လၢယိၤဘးအဆၢဒိၣ် 1 အဆၢဖိ 5 အပူၤန့ၣ် ပၢ်စီၤယိၤဘးန့ၣ် မ့ၢ်ပှၤတဂၤလၢဘၣ်ယိၣ်တၢ်လၢအဖိသ့ၣ်တဖၣ် ကလဲၤတၢ်လၢကျဲကမၣ်အဂီၢ်, အဃိသတးန့ၣ် အဝဲကိးဝဲအဖိမုၣ်ဖိခွါသ့ၣ်တဖၣ် ဒီးဃ့ဘါထုကဖၣ်တၢ်, ဒီးမၤကဆှီထီၣ်က့ၤဝဲ, ဒီးအဝဲမ့ၢ်ပၢ်တဂၤလၢအကတိၤတၢ်တထံၣ်ဃီဒီးကစၢ်ယွၤန့ၣ်လီၤ. ဒီးပကထံၣ်ဘၣ်စ့ၢ်ကီး ပၢ်စီၤဒၤဝံး, စီၤပၤစီၤဒၤဝံးမ့ၢ်စီၤပၤလီၤ. ဘၣ်ဆၣ်သနာ်က့န့ၣ် မ့ၢ်စီၤပၤတဂၤလၢ သတံၤသန့ၤအသးလၢကစၢ်ယွၤအအိၣ်အဃိသတးန့ၣ်, ဒီးမ့ၢ်ပှၤတဂၤလၢအသိၣ်လိအဖိလံၤသ့ၣ်တဖၣ်လၢကစၢ်ယွၤအကလုၢ်ကထါအဃိသတးန့ၣ်, မ့ၢ်ပှၤလၢအိၣ်ဒီးတၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤအိၣ်ဒီးအီၤလၢကိးဆၢကတီၢ်ဒဲးလၢအတၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤန့ၣ်လီၤ. အဃိသတးဒီး ပဝဲမိၢ်ပၢ်သ့ၣ်တဖၣ် ဒီးဖိလံၤသ့ၣ်တဖၣ် ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်လီၤ. ပကဆှၢက့ၤပသးဆူကစၢ်ယွၤအအိၣ်, ဒီးပကဆှၢက့ၤပသးဆူထူကလုၢ်ယွၤကထါအအိၣ်, ဒီးပကဆှၢက့ၤပသးဆူယွၤအဂီၢ်ထံးန့ၣ် မ့ၢ်တၢ်လၢအကါဒိၣ်လၢပဝဲနၤယၤ ပဘၣ်သ့ၣ်ညါလီၤပသးန့ၣ်လီၤ. လံာ်လူၤကၣ်အဆၢဒိၣ် 2 အဆၢဖိ 52 တဲဝဲဒၣ်, ဒီးယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့, ဒီးလၢအနီၢ်ကိၢ်, ဒီးလၢတၢ်ဘၣ်ယွၤအသးဒီးပှၤကညီအသးန့ၣ်, ပကမ့ၢ်မိၢ်ပၢ်သ့ၣ်တဖၣ်လၢပကဆှၢပဖိသ့ၣ်တဖၣ် သုတမ့ၢ်ထဲလၢနီၢ်ခိရ့, ကမ့ၢ်စ့ၢ်ကီးလၢနီၢ်သးန့ၣ် မ့ၢ်တၢ်လၢအလိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးပကတၢ်ဒိဖိတခါမ့ၢ်နီၤ, ဖဲပလီၢ်ကီပကွၢ်ဃံလၤသ့ၣ်တထူၣ်လၢပသူၣ်လီၤန့ၣ်, ပကဘၣ်လူန့ၢ်အထံ, ဒ်သိးဒီးအကဒိၣ်ထီၣ်ဖျါဃံလၤအဂီၢ်န့ၣ် ပကဘၣ်မၤန့ၢ်အီၤကဆှဲကဆှီအလီၢ်အကျဲမ့ၢ်ဂ့ၤ, ဒီးပဘၣ်မၤန့ၢ်အီၤမ့ၢ်အီစၢ်, လိၣ်လၢပဘၣ်မၤန့ၢ်အီၤမ့ၢ်အီစၢ်မ့ၢ်ဂ့ၤ, လိၣ်လၢပဘၣ်ပဲာ်ကဟိထီၣ်အီၤမ့ၢ်ဂ့ၤ, လိၣ်လၢပဘၣ်မၤန့ၢ်တၢ်ကဒု, ဒီးတဘျီမ့ၢ်လိၣ်လၢပကဘၣ် ကျီကွံာ်တၢ်ကဒုလၢ အဝဲသ့ၣ်ကဘၣ်ကဒိးန့ၢ်ဘၣ်မူးအတၢ်ကပီၤန့ၣ် ပဝဲသ့ၣ်တဖၣ်ပဘၣ်မၤဝဲန့ၣ်လီၤ. အဃိသတးဒီး ပဝဲမိၢ်ပၢ်သ့ၣ်တဖၣ်, ပဝဲဖိလံၤသ့ၣ်တဖၣ်, ပကမ့ၢ်သ့ၣ်လၢအဒိသူလီၤသးလၢကစၢ်ယွၤအဂီၢ်, ဒီးကပှဲၤဒီးတၢ်ဃံတၢ်လၤ, ဒီးကကဲဘျုးကဲဖှိၣ်လၢယွၤဒီးပှၤကညီဒီးပဝဲပဂီၢ်ကသ့န့ၣ်စ့ၢ်ကီးန့ၣ်တက့ၢ်. မ်ယွၤဆိၣ်ဂ့ၤပဝဲကိးနီၢ်ဂၤဒဲးတက့ၢ်. တၢ်ဘျုး.